နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ဒီပုၢ်ဝဲၢ်သ့ၣ် ယကဟံးန့ၢ်ဝဲဒၣ်တၢ်ကစီၣ်လၢကွဲးကလုာ်တခါ, အဝဲ post လီၤဝဲဒၣ်တၢ်ကစီၣ်တခါန့ၣ် မ့ၢ်တအိၣ်တနၣ်ရံၣ်နီၢ်ဆိဒံးဘၣ်. တနံၤညါလၢယိၤကီၢ်န့ၣ်ဒီး 18, 12, 2024 ဆၢကတီၢ်လၢယဖးလီၤတၢ်ကစီၣ်ခါခါအံၤန့ၣ် မ့ၢ်ဝဲဒၣ်မုၢ်နၤခီ 8 နၣ်ရံၣ် ဒီး 58 ပနံးန့ၣ်လီၤ. ဆူမဲာ်ညါ 2 ပနံးကတုၤဝဲဒၣ်လၢ 9 နၣ်ရံၣ်န့ၣ်လီၤ. အဃိသတးဒီးန့ၣ်ဒီး post လီၤဝဲဒၣ်တၢ်ကစီၣ်တခါအံၤ တနၣ်ရံၣ်တအိၣ်တဝါဒံးဘၣ်. ကွဲးကလုာ်အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ်လၢပယီၤသုး စးထီၣ်မၤတၢ်ထီၣ်ဒုးသုးက့ 4 သုးရ့ၣ် 11 ဟီၣ်ကဝီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ မ့မ့ၢ်လၢမုၢ်နံၤမုၢ်သီခီန့ၣ် ကွဲးလီၤဝဲဒၣ်ဖဲ 18, 12, 2024 န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အနီၢ်ကီၢ်လၢမဟါ ဖဲမနၤန့ၣ် ယဟံးန့ၢ်လၢ KIC အဝဲဒၣ်ကွဲးလီၤဝဲစ့ၢ်ကီး တဲဝဲဒၣ်လၢသုးက့ 4 လၢန့ၣ်တကပၤန့ၣ် ပယီၤသုးသ့ၣ်တဖၣ်န့ၣ် ဟဲထီၣ်အနီၣ်ဂံၢ်နီၣ်ဒွးအါမးတဲဝဲဒၣ်, ဟဲထီၣ်ပာ်စၢၤဝဲဒၣ်လၢ December အသီ 10 ဘျဲၣ်န့ၣ် လီၤဂာ်ဘၣ်ယၤတဲဝဲဒၣ် လၢအကထိညါ ပယီၤသုးနီၣ်ဂံၢ်န့ၣ် အတၢ်တိာ်ပာ်န့ၣ်ဒုးကမၤဖးဒိၣ်တၢ်လၢဟီၣ်ကဝီၤဖဲန့ၣ်လီၤ. အဃိသတးဒီးတနံၤညါအံၤန့ၣ်ဒုး လၢကွဲးကလုာ်သနာ်က့ပာ်ဖျါထီၣ်ဝဲ, ဒ်သိးဒီးယသ့ၣ်ညါအသိးဒုး ကွဲးကလုာ်န့ၣ် အဝဲ ယဆိကမိၣ်သးမး အဝဲကအိၣ်လၢလီၢ်ကဝီၤဖဲန့ၣ်လီၤ လၢသုးက့ 4 တကပၤ. အဃိသတးဒီးန့ၣ်ဒီး တၢ်အိၣ်သးန့ၣ်ဒုး ယဆိကမိၣ်လၢ အသုဝဲသ့ၣ်တဖၣ်ကသ့ၣ်ညါဝဲဒၣ်ဂ့ၤန့ၢ်ဒံးပှၤဂၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါ December 18 သီ 2024 အနံၤ ပယီၤသုးစးထီၣ်မၤဝဲတၢ်ထီၣ်ဒုးလၢခီၣ်ဒီးကလံၤကျါဖဲသုးက့ 4 သုးရ့ၣ် 11 ဟီၣ်ကဝီၤ ဖဲတနီသရံၣ် မိၢ်ဒီးကျဲန့ၣ်လီၤ. အဝဲန့ၣ်ဒုးစးထီၣ်ဝဲဒၣ် အတၢ်ကစီၣ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် အဝဲဟဲထီၣ်ဝဲဒၣ် လၢခီၣ်တကးဒံးဘၣ် ဟဲစ့ၢ်ကီးဝဲဒၣ်လၢကလံၤကျါ, အဝဲန့ၣ်ဒုး စးထီၣ်မၤဝဲဒၣ်အတၢ်ဟူးတၢ်ဂဲၤ တၢ်လီၢ်တၢ်ကျဲန့ၣ် ဒ်သိးယတဲန့ၣ်လီၤ လၢသုးက့ 4 ဒီးသုးရ့ၣ် 11 တကပၤ လၢကျဲဃီန့ၣ် ကိးဝဲဒၣ်မိၢ်ဒီးအကျဲန့ၣ်လီၤ. အဃိန့ၣ်ဒုး အဝဲအံၤန့ၣ် ယဆိကမိၣ်သး ပယီၤအတၢ်ဟူးတၢ်ဂဲၤတဝီညါဒုး ကမၤဖးဒိၣ်တၢ်တခါလီၤ. ဘၣ်မနုၤအဃိသတးလဲၣ် မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢ တဆှၢထီၣ်အသုးနီၣ်ဂံၢ်နီၣ်ဒွးအဂီၢ်မုၢ်ဂီၢ်ပၤထဲထဲအံၤဘၣ်. ဝံၤဘျီန့ၣ်ဒီး ကွဲးကလုာ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတနံၤဃီအံၤ တၢ်ဒုးကဲထီၣ်လၢပယီၤသုးကျိၤ လၢအဟးထီၣ်လၢဒုးယၤသုးဝဲၤလီၢ် ဖဲယဲဖၠူၣ် ဟဲထီၣ်ဆူထိၣ်အခါ ဖဲယဲဖၠူၣ်တဘျီ ဒီးထိၣ်ခါတဘျီ ဒီးတၢ်ပၢၢ်ဆၢသုးန့ၣ်လီၤ. ဟဲထီၣ်ဝဲဒၣ်န့ၣ် ဒ်သိးဒီးတၢ်တခါအံၤကွဲးဖျါဃာ်ဝဲဒၣ်အသိးန့ၣ်ဒုး တၢ်ဒုးန့ၣ်ကဲထီၣ်ဝဲဒၣ်လၢတၢ်လီၢ်ခံတီၤဖဲတၢ်တနံၤညါအံၤ ယဲဖၠူၣ်တတီၤ ဒီးထိၣ်ခါတတီၤတဲဝဲဒၣ် တိၢ်လီၤခးဝဲဒၣ်လိာ်သးဒီးတၢ်ပၢၢ်ဆၢအသုး ဖဲန့ၣ်န့ၣ် ဝံၤဘျီန့ၣ် တဲဝဲဒၣ်တဘျီဃီ ပယီၤသုးအံၤ သူဝဲကဘီယူၤ ဟဲတ့ၢ်လီၤဝဲဒၣ်မ့ၣ်ပိၢ် ဖဲဆီနပီၣ်သၢဘျီန့ၣ်လီၤ. တၢ်လီၢ်လၢန့ၣ်ဒုးယလဲၤတတုၤဘၣ် အဃိသတးဒီးန့ၣ်ဒီး ကိးထီၣ်ဒုးကိးထီၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် နၢ်ဟူနၢ်ပှဲၤနီတခီဘၣ်. ဘၣ်ဆၣ်ယဆိကမိၣ်သးပှၤလၢအိၣ်လၢသုးက့နီၣ်ဂံၢ် 4 တကပၤန့ၣ်ဒုး သုကသ့ၣ်ညါဒၣ်ဃီ တဲဝဲဒၣ်လၢပယီၤန့ၣ် ဟဲတၢၤလီၤဝဲဒၣ်အကျိချံ ဖဲဆီနပီၣ်န့ၣ် သၢဘျီန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပယီၤသုးလၢအဟဲထီၣ်တဖၣ် သုးရ့ၣ် ပယီၤသုးရ့ၣ်လၢအဟဲထီၣ်တဖၣ်န့ၣ်န့ၣ် မ့ၢ်ဝဲဒၣ် 1 ဝး 3, 17, 285, 431, ဝံၤဘျီန့ၣ်ဒီး ပၢၤကီၢ်ကျိဖးဒိၣ်သုးရ့ၣ် 4 ဝး 1 ဟဲပၣ်ဃုာ်ဝဲဒီး drone ကရူၢ် သၢကရူၢ် ပၣ်ဃုာ်ဒီးမျိာ်ယူၤ howitzer ပှၤဟဲတီခိၣ်ရိၣ်မဲတၢ်ပၣ်ဃုာ် စကခ 13 အခိၣ်န့ၣ်လီၤ. တၢ်တယာ်ဂံၢ်ဘါကအိၣ် 300 တုၤ 400 ဂၤန့ၣ်လီၤ. အဝဲန့ၣ်ဒုး ပှၤပယီၤသုးဟဲထီၣ်တၢ်ဝဲအံၤဒုး ပှဲၤကံပှဲၤကီလီၤ. အသုးရ့ၣ်န့ၣ် တဘျုးရ့ၣ်ညါ 1 ဝး 3, 17, 285, 431 ပၢၤကီၢ် ဝံၤဘျီန့ၣ်ဒီး တဲဝဲဒၣ်ကျိဖးဒိၣ်သုးရ့ၣ် 4 ဝး 1 ဟဲပၣ်ဃုာ်ဒီး drone ကရူၢ်သၢကရူၢ် ကမၤတၢ်မူၤတၢ်နီၤလီၤ. အဝဲန့ၣ်ဒုး drone ကရူၢ်န့ၣ် တကရူၢ်န့ၣ် မ့ၢ်အိၣ်ပှဲၤဘ့ၣ်လဲၣ်ဒုး ပတဲတဘၣ်ဘၣ်. ပၣ်ဃုာ်စ့ၢ်ကီးဒီးမျိာ်ယူၤစ့ၢ်ကီးတဲဝဲဒၣ် အဃိန့ၣ်ဒီး မၤတဘၣ်ဘၣ်. တၢ်တခါအံၤ ဒီးလၢတၢ်ကစီၣ်လၢကွဲးကလုၢ်ဃာ်ဝဲဒၣ် ကွဲးတယာ်ဃာ်ဝဲဒၣ်န့ၣ်ဒုး ပယီၤသုးဂံၢ်ဘါန့ၣ် ဟဲထီၣ်တၢ်တနံၤညါအံၤလၢလီၢ်ကဝီၤဖဲဖဲန့ၣ်န့ၣ် ကအိၣ်ဝဲဒၣ် 300 တုၤလၢ 400 ဂၤညါ အဝဲန့ၣ်ဒုးပှၤ 300 ပှၤ 400 တဂၤဂၤဘၣ် ဒီပုၢ်ဒီဝဲၢ်သ့ၣ်ဧၢ, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ပယီၤသုးတဖၣ် အတၢ်တိာ်အိၣ်လၢကလဲၤဆီတလဲအသုးရ့ၣ် 224 ဒီး 103 ဖဲကီၢ်ဆၢ ဒီးကနုာ်လီၤဒိၣ်စိက့ၤဖဲ မိဒီးကျဲမုၢ်အဂီၢ်န့ၣ်လီၤ. အဝဲန့ၣ်ဒီးအတၢ်တိာ်ပာ်န့ၣ်မ့ၢ်ဝဲဒၣ်ကကန့ၣ် အဲၣ်ဒိးဟဲဒိၣ်စိဝဲဒၣ်လၢကျဲမုၢ်ကိးဝဲဒၣ်မိဒီးအဖီခိၣ် ဒ်သိးဒီးဖံးတၢ်မၤတၢ်ကသံအဂီၢ်ဒီး မ့ၢ်ဒိၣ်စိလၢကျဲမုၢ်ဘျီန့ၣ် ဝံၤဘျီန့ၣ်ဒီး တဲဝဲပယီၤဒုးယၤရဲၣ်ကျဲၤအံၤ တၢ်သ့ၣ်ညါဘၣ်လၢအမ့ၢ်ဝဲ တၢ်တခါအံၤကွဲးဃာ်ဝဲဒၣ်လၢပယီၤကျိာ်န့ၣ် ယဖးတဘၣ်ဘၣ်, အမ့ၢ်ဝဲပယီၤကျိာ်တခါအံၤန့ၣ်လီၤ. ဝံၤဘျီလၢကတၢၢ်န့ၣ်ဒီး အဝဲကွဲးက့ၤဝဲတဲဝဲအပူၤကွံာ် ပယီၤသုးရ့ၣ် 103 ဒီး 17 ဘၣ်တၢ်ခးလၢာ်ကွံာ်အီၤ ဒီးပာ်လီၤကွံာ်အစုကဝဲၤ လၢသုးက့လွံၢ်ဖဲ 2024 နံၣ်ထီၣ်အဆၢကတီၢ်လၢာ်ဝဲလံဘၣ်ဆၣ် သုးရ့ၣ်ခံရ့ၣ်အံၤ ဘၣ်တၢ်မၤပှဲၤက့ၤအီၤလၢသုးသီတဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒုး လီၤတံၢ်လီၤ ပမ့ၢ်ဘၣ်ကွၢ်ကဒါက့ၤလၢတၢ်လီၢ် လၢပကီၢ်သူလ့ၤတၢ်ပၢနီၤ သုးက့တၢ ခံ သၢ လွံၢ် ယဲၢ် ဃု နွံ ကိးဘ့ၣ်ဒဲးပြးခါခါအံၤန့ၣ် ပတဲလၢတၢ်ဒုးတၢ်ယၤအဆၢကတီၢ်န့ၣ် ပတဲသ့လီၤ. ဒ်သိးဒီးဖဲမဟါတနံၤသနာ်က့လၢသုးက့နွံ ဒ်သိးဒီးပသ့ၣ်ညါအသိး အဝဲသ့ၣ်တဖၣ်န့ၣ်ဒီးမၤန့ၢ်ကွံာ်ဝဲဒၣ် ပယီၤသုးကလၢၤ ဝံၤဘျီန့ၣ်ဒီး အတၢ်န့ၣ်တဝံၤတဝၢ်ဒံးဘၣ် လၢတၢ်ကိၢ်တၢ်ဃၢၤပယီၤသ့ၣ်တဖၣ်န့ၣ်ဒီး ဟဲထီၣ်မၤပှဲၤအပှၤအိၣ်ဒံးအဃိန့ၣ်ဒီး တၢ်ပာ်ဖျါလီၤတံၢ်လီၤဆဲး လၢပခိၣ်ပနၢ်တကပၤ တသ့ဒံးဘၣ် တၢ်တခါန့ၣ်ဒီး ပဘၣ်နၢ်ပၢၢ်စၢၤလိာ်သးနီၤ. အဃိသတးဒီးလွံၢ် ပယီၤဟဲထီၣ် နွံ တၢ်ဒုးတဝံၤဒံးဘၣ် ဃုသနာ်က့ ပုၢ်ဆံၣ်လိာ်သးဒီးပယီၤကိးမုၢ်နံၤ တၢ ခံ သၢ ယဲၢ် ကဲလဲၣ်လူၤယဲၢ်လီၤ. အဃိသတးဒီးန့ၣ်ဒုးခဲခါအံၤ ပမ့ၢ်တဲလၢပသုးက့ကိးဘ့ၣ်ဒဲးအပူၤ တၢ်ဒုးတၢ်ယၤကဲထီၣ်အိၣ်ထီၣ်လံန့ၣ်ဒီး ပတဲသ့လီၤ. အဃိန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးလီၤ. ယဆိကမိၣ်သးအဝဲဒၣ် တၢ်အိၣ်သးဒ်သိးလၢယိၤဒိၣ်တကပၤသနာ်က့ ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ်ဒီး မၤကွံာ်ဝဲဒၣ်တၢ်ပတုာ်ပတြိာ်ဆိဒီးပယီၤလံ. အဃိန့ၣ်ဒီး ယဆိကမိၣ်သးပယီၤသုးလၢကဘၣ်လဲၤမၤပှဲၤမၤအါထီၣ်ဂံၢ်ဘါလၢန့ၣ်တကပၤန့ၣ် ဘၣ်တဘၣ် အသုဝဲသ့ၣ်တဖၣ်ကမၢက့ၤ အတၢ်ဟဲက့ၤဟူးဂဲၤကဒါက့ၤလၢပလီၢ်ကဝီၤတကပၤဒုး ပတဲတသ့ဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ် ပဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးသုးက့လွံၢ် ပဘၣ်ဟ့ၣ်ဂံၢ်ဟ့ၣ်ဘါပသုးက့ကိးဘ့ၣ်ဒဲးလၢဒုးယၤတကပၤန့ၣ်လီၤ. မၤတဘၣ်လၢၤဘၣ် ခဲခါအံၤန့ၣ်ဒုး ယဆိကမိၣ်သးလၢအိၣ်က့ၤလၢပဘၣ် ဒ်သိးယတဲန့ၣ်လီၤ ပဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးလီၤ. ပကဘၣ်ပာ်တ့ၢ်ကွံာ် ပတၢ်ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ်န့ၣ်ဒီး ခဲခါအံၤ မ့ၢ်ဝဲဒၣ်တၢ်ဒုးတၢ်ယၤအဆၢကတီၢ် လီၤတံၢ်လီၤဆဲး ပတဲအီၤကကန့ၣ်သ့န့ၣ်လီၤ. အဝဲအံၤမ့ၢ်ဝဲဒၣ်ကွဲးကလုၢ် အတၢ်ကစီၣ်လၢကွဲးဒုးသ့ၣ်ညါပဝဲဒၣ်သ့ၣ်တဖၣ်ဘၣ်ဃးဒီးသုးက့လွံၢ်တကပၤတၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.